ကဲ, ဂီၤနံၤဟါနၤလၢအဂ့ၤ သမူသကိးသ့ၣ်မ့ၢ်နီၤ, အဝဲ ယအဲၣ်ဒိးတဲသကိးတၢ်ဒီးသုတဟါညါအံၤ, မ့ၢ်တၢ်တခါလၢအအိၣ်ဒီး ပကတဲယၤလဲၣ် အိၣ်ဒီးတၢ်ကွဲးနီၣ်ကွဲးဃါ, အိၣ်မ့ၢ်တၢ်တခါလၢအအိၣ်ဒီး အတၢ်အၢၣ်လီၤအီလီၤလီၤတံၢ်လီၤဆဲးလီၤမ့ၢ်နီၤ. တၢ်လၢယအဲၣ်ဒိးတဲအီၤန့ၣ် ဘၣ်မနုၤဃိလၢကညီဖိလိၣ်ဘၣ်အထံအကီၢ်ကီၢ်သူလ့ၤလဲၣ်န့ၣ်, ပှၤကိးဂၤဒဲးသ့ၣ်ညါလီၤ. တချုးလၢကီၢ်သူလ့ၤန့ၣ်, တချုးလၢအဝဲဟီၣ်ခိၣ်တၢ်ဒုးခံဘျီတဘျီဝံၤဒံးဘၣ်န့ၣ် ပှၤကညီဖိသ့ၣ်တဖၣ် မံမီၢ်ဒီးထံၣ်ကၠိဝဲ ဒီးဒုးအိၣ်ထီၣ်အတၢ်ကရၢကရိဖဲန့ၣ်အစိၤန့ၣ်, ဘၣ်မနုၤစိၤလဲၣ်န့ၣ် ဒ်သိးဝဲ Doctor ထံစၣ်ဖၠၣ်မ့ၢ်ဂ့ၤ, ဒီးဝဲစီၤစံၣ်ဖိမ့ၢ်ဂ့ၤ, ဒီးဝဲန့ၣ် Johnson တမ့ၢ်ဖိမ့မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ဂုာ်လိာ်ဂဲၤလိာ်ဝဲဒၣ် လၢပှၤကညီကန့ၢ်ဘၣ်တၢ်ခွဲးတၢ်ယာ် ဒီးကန့ၢ်ဘၣ်ထံကီၢ်အတၢ်သဘျ့အဂီၢ်လီၤ. ဒီးတုၤလၢဟီၣ်ခိၣ်တၢ်ဒုးခံဘျီတဘျီဝံၤန့ၣ်, အဝဲ ပှၤကညီန့ၣ်စးထီၣ်ဂဲၤလိာ် ဖဲဟီၣ်ခိၣ်တၢ်ဒုးခံဘျီတဘျီဆၢကတီၢ်န့ၣ် ပှၤကညီန့ၣ်စးထီၣ်ဂုာ်လိာ်ဂဲၤလိာ် ဒီးအၢၣ်လီၤလိာ်အသးဒီးကီၢ်လၤဝါ ဒီးဖံးသကိးမၤသကိးတၢ် လၢကန့ၢ်က့ၤထံကီၢ်အဂီၢ်အဃိသတးဒီး ဟ့ၣ်လီၤသးတ့ၢ်တ့ၢ်ဖျုဖျု လံၤတုၤလံၤတီၤ တုၤလီၤထီၣ်ဘးမ့ၢ်နီၤ, မ့ၢ်တဲတၢ်ကတိၤလၢလၢ ဘၣ်ဆၣ်ဒီး တၢ်လၢယအဲၣ်ဒိးတဲအီၤန့ၣ် ဘၣ်မနုၤဃိကီၢ်ပယီၤန့ၢ်တၢ်သဘျ့ဒီး အဝဲန့ၣ်န့ၣ် အဝဲ ပကတဲလၢ ပှၤကညီန့ၣ်တန့ၢ်တၢ်သဘျ့ဘၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဟဲသးကအံၤ, အီၣ်ဆါအီၤန့ၣ် မ့ၢ်ပှၤလၢအဖျဲး မ့ၢ်ပှၤလၢအလဲၤ, ခီပညီန့ၣ် မ့ၢ်ပှၤလၢအလဲၤမး, အဃိသတးန့ၣ် လံၣ်အီၣ်လီအီၣ်ဝဲဒၣ်ကလုာ်ဒူၣ်ဖိသ့ၣ်တဖၣ်, ဒီးတဲဝဲဒၣ်ဒ်သိးလၢအဝဲန့ၣ်န့ၣ် ပကန့ၢ်ထံသဘျ့ကီၢ်သဘျ့အဂီၢ်န့ၣ် ပဝဲကိးဂၤဒဲးန့ၣ် ပဘၣ်ဃ့ဖှိၣ်, ဒီးတုၤလၢပဃ့ဖှိၣ်ဝံၤန့ၣ် ပကဘၣ်ကွဲးလီၤ constitution လီၤ. နာ်က့န့ၣ် အဝဲ constitution လၢ 1947 အ constitution န့ၣ် တၢ်ကွဲးလီၤဃာ်အီၤလီၤတံၢ်လီၤဆဲး, တၢ်ကွဲးလီၤဃာ်အီၤလီၤတံၢ်လီၤဆဲး, ဒီးတုၤလၢအိၣ်ဒီးပိထံပိမးလၢအဝဲန့ၣ်န့ၣ် ပကမၤသကိးဒီးပကဃ့သကိးထံသဘျ့ကီၢ်သဘျ့, ပကဃ့သကိးပပှၤကလုာ်အတၢ်သဘျ့ အတၢ်မ့ၢ်တၢ်, ဒီးပကဃ့သကိးပပှၤကလုာ်အတၢ်လိၣ်ဘၣ် အထံအကီၢ်လီၤန့ၣ် အဝဲန့ၣ်တမ့ၢ်ထဲပှၤကညီဘၣ် ကလုာ်ဒူၣ်အဂၤစ့ၢ်ကီးဘၣ်. ဒီး 1947 constitution အဝဲန့ၣ်န့ၣ် ကွဲးလီၤလီၤတံၢ်လီၤဆဲးလၢ အဝဲန့ၣ်န့ၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် ကပာ်ဖှိၣ်မၤသကိးတၢ်ဒီးအီၤ ခီပညီနံၣ် 10 အတီၢ်ပူၤ, ဒီးအိၣ်ဃုာ်မုၢ်တသ့ ဆိဃုာ်မုၢ်တသ့, လဲၤဃုာ်မုၢ်တသ့ က့ၤဃုာ်မုၢ်တသ့ လဲၤသကိးမုၢ်တသ့ က့ၤသကိးမုၢ်တသ့ဘၣ်ဖုးန့ၣ် အဝဲန့ၣ်မ့ၢ်ခွဲးထွဲသးဒီးကခွဲးထွဲဝဲလီၤ. အဝဲန့ၣ်န့ၣ် ပိာ်မးပူၤန့ၣ် အဝဲခီပညီန့ၣ် constitution အပူၤန့ၣ် တၢ်ကွဲးဃာ်အီၤလီၤတံၢ်လီၤဆဲး, ဒ်န့ၣ်အသိးန့ၣ် ခီဖျိလၢတၢ်ကွဲးဃာ်ဝဲဒၣ် constitution ဒ်န့ၣ်အသိးန့ၣ်န့ၣ် အဝဲကလုာ်ဒူၣ်ဖိသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ် ဒီးအၢၣ်လီၤဝဲဒၣ် လၢကမၤသကိးဝဲအဂီၢ်လီၤ. အဃိသတးန့ၣ်န့ၣ် လၢတၢ်အၢၣ်လီၤဒ်န့ၣ်အဃိသတးန့ၣ် ပှၤအၢၣ်လီၤသကိးအီၤဒီး အဝဲ အၢၣ်လီၤသကိးဝဲဒီးန့ၢ်က့ၤတၢ်သဘျ့န့ၣ် န့ၢ်က့ၤတၢ်သဘျ့ဒီးတတီဘၣ်. နာ်က့န့ၣ် မ့တမ့ၢ်လၢတၢ်အၢၣ်လီၤတထံၣ်န့ၣ်အဃိသတးန့ၣ် ယနာ်သပှၢ်တၢၢ်လၢ ကလုာ်ဒူၣ်ဖိန့ၣ် တမၤသကိးတၢ်ဒီးအီၤဘၣ်မ့ၢ်နီၤ. တၢ်လၢယအဲၣ်ဒိးတဲန့ၣ် တၢ်ဃ့ထံဃ့ကီၢ်န့ၣ် တမ့ၢ်တၢ်တဲလီၤနံၤဘၣ်, ဒီးတမ့ၢ်တၢ်တဲလိာ်ကွဲတၢ်ဘၣ်, ဒီးမ့ၢ်စ့ၢ်ကီးတၢ်တဲနီၢ်ကီၢ်တၢ်တခါ, ဒီးခံခါတခါန့ၣ် အိၣ်ဒၣ်တၢ်အၢၣ်လီၤအီလီၤလၢပျၢၤလၢကစၢၢ်လီၤတံၢ်လီၤဆဲး. အဃိသတးန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် အဝဲလၢအကတၢၢ်န့ၣ် ယကဒုးကွၢ်သုဒီး video တခါ, အဝဲန့ၣ်န့ၣ် ပိာ်မးထံထဲလဲၣ် ပိာ်မးထဲလဲၣ်န့ၣ် အဝဲကအိၣ်ဖျါထီၣ်ဒၣ်တြၢၤကလာ်. အဃိသတးန့ၣ်န့ၣ် မ့ၢ်အဘၣ်လၢပှၤကညီဧါ, အဘၣ်လၢကလုာ်ဒူၣ်ဖိဧါ, အဘၣ်လၢပှၤကညီခိၣ်နၢ်, ဘၣ်လၢပယီၤခိၣ်နၢ်, ဘၣ်လၢထံဖိကီၢ်ဖိဧါ, ကမၣ်လၢထံဖိကီၢ်ဖိဧါန့ၣ် အိၣ်ဒိးသန့ၤသးလၢကညီဖိကိးဂၤဒဲးကဘၣ်ဆၢတဲာ်ဝဲလီၤ. ပမ့ၢ်တဆၢတဲာ်ဒီး ပမ့ၢ်အိၣ်ဒ်အံၤန့ၣ် ပသးလီကီၢ်မနုၤလဲၣ်, ပသးလီကီၢ်မတၤလဲၣ်, ပသးလီကီၢ်ဒ်လဲၣ်န့ၣ် အဝဲန့ၣ်န့ၣ် တၢ်လၢပအဲၣ်ဒိးတဲ ဒီးပကဘၣ်ဆိကမိၣ်အီၤလီၤတံၢ်လီၤဆဲး, ဒီးပကဘၣ်မံမီၢ်, ဒီးဒ်သိးကလၢထီၣ်ပှဲၤထီၣ်အခါဆူမဲာ်ညါအဂီၢ်န့ၣ် မ့ၢ်ဒၣ်နၤယၤပှၤပိာ်မုၣ်ပဒါကိးဂၤဒဲးလီၤ. ကဲ, ကွၢ်သကိးတၢ်ဂီၤမူတခါအံၤ, ဒီးပိၢ်ထံန့ၣ်ထဲလဲၣ် ပိၢ်မးန့ၣ်ထဲလဲၣ်, အဝဲန့ၣ်န့ၣ် အိၣ်ဒၣ်တၢ်အၢၣ်လီၤန့ၣ်ကလဲၣ်, ဘၣ်မနုၤဃိတမၤလၢပှဲၤဝဲဘၣ်လဲၣ်. အဝဲန့ၣ်န့ၣ် ပှၤထီၣ်သ့အနၢ်န့ၣ် မတၤမၢဝဲဒၣ်ပယီၤထီၣ်သ့အနၢ်လဲၣ်န့ၣ်, အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် ကဘၣ်ဟဲကဲထီၣ်အသးန့ၣ်လီၤ. ကွၢ်သကိးတၢ်ဂီၤမူ ပြည်ထောင်စုစနစ်သွားမယ်။ ကိုယ်ပိုင်ပြဋ္ဌာန်းခွင့်ပေးမယ် တိုင်းရင်းသားတွေကို။ စောစောက ကျွန်တော်ပြောတဲ့ ဗိုလ်ချုပ်အောင်ဆန်း လွှတ်တော်မှာ ဖတ်သွားတဲ့ အခြေခံမူ ခုနစ်ချက်ထဲမှာလည်း နံပါတ် 2 က အဲ့ဒါပဲ။ တိုင်းရင်းသားတွေကို ကိုယ်ပိုင်အုပ်ချုပ်ခွင့်ပေးမယ်ဆိုတာ ပါတယ်။ အဲ့ဒါ မရသေးဘူး။ ဒီမှာ ပြည်တွင်းမှာ မငြိမ်မသက်ဖြစ်နေလို့ ရှမ်းကလည်း ပါးစပ်ပိတ်နေရတယ်၊ မတောင်းနိုင်ဘူး။ အခုတော့ ရွေးကောက်ပွဲလည်း ပြီးသွားပြီ၊ အိမ်စောင့်အစိုးရလည်း ဆင်းသွားပြီ၊ ဦးနု ပြန်တက်လာပြီ။ ဒါ လူထုရွေးတဲ့အစိုးရဆိုတော့ အဲ့ဒီမှာ စစကားပြောတယ်။ ကချင်ကလည်း စကားပြောတယ်။ အဲ့တော့ ဆွေးနွေးနေကြပြီ။ ဆွေးနွေးနေတာ တော်တော်ကို ပြေလည်နေပါပြီ။ အပေးအယူ ဦးနုက နိုင်ငံရေး အင်မတန် အားနပ်တဲ့သူပါ။ ဘာအပေးအယူလုပ်သလဲဆိုတော့ ဟုတ်ပြီ၊ ကိုယ်ပိုင်အုပ်ချုပ်ခွင့်ပေးမယ်။ တစ်ခုရှိတယ်၊ ခင်ဗျားတို့ တိုင်းရင်းသားတွေဘက်ကလည်း ခွဲမထွက်ပါဘူးဆိုတဲ့ ကတိကိုပေး။ ဘာဖြစ်လို့လဲဆိုတော့ ကျွန်တော် ပုဒ်မ 199 နဲ့ 200 မှာ 10 နှစ်နေမယ်၊ 10 နှစ်နေလို့မှ မကြိုက်ရင် ခွဲထွက်ခွင့်ရှိတယ်လို့ ပါတယ်။ 1947 ဖွဲ့စည်းပုံမှာ။ တွေ့လား၊ တိုင်းရင်းသားတွေ၊ ကျုပ်သက်သေနဲ့ပြောပြီ၊ တွေ့လား၊ 1940 ခုနှစ်ကတည်းက ခင်ဗျားတို့က 10 နှစ်ပဲ ခင်ဗျားတို့ဒေသကထွက်တဲ့ သယံဇာတတွေ ဒီကောင်တွေ ရိတ်စားလို့ရမှာ။ အဲ့ဒါကို ဒီကောင်တွေက လှည့်သွားတာ၊ တွေ့လား။ လှည့်သွားတာ ခင်ဗျားတို့။ ကချင်၊ မင်းတို့တိုင်း၊ မင်းတို့ဒေသ 31 ဘီလီယံ နှစ်တိုင်း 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 ရနေတာ။ ရှမ်း၊ မင်းတို့ကောင်တွေ လှည့်သွား။ 10 နှစ်ပဲ၊ 10 နှစ်ပြီး မင်းတို့ ကိုယ်ပိုင်နိုင်ငံ တည်ထောင်နိုင်ပြီ။ အခု ဒီပုံစံ လှည့်ဦးမှာ မင်းတို့ကောင်တွေ။ တစ်သက်လုံး မင်းတို့ မြေကြီးတွေ မပေးဘူး။ ဒါဆို မင်းတို့ မြေကြီးထဲမှာ ပိုက်ဆံတွေ အများကြီးရှိတယ်၊ တိုင်းပြည်ပိုက်ဆံတွေ။ အများဆုံးထွက်တာ တိုင်းပြည်ပိုက်ဆံတွေ။ အဲ့တော့ KIA ရှမ်းလက်နက်ကိုင် အားလုံး တက်ညီလက်ညီ လုပ်ရမယ်နော်။ အဲ့ဒီလိုပဲ ကရင်ဒေသကိုလည်း 1947 ကတည်းက ဒီကောင်တွေ 10 နှစ်ပြီး ပေးရမယ်။ ကရင်မှာလည်း သတ္တုတွင်းတွေ အများကြီးရှိတယ်။ Copper ရှိတယ်နော်။ အများကြီးပဲ ကြေးနီ သတ္တုတွင်းတွေ။ အခု လောလောဆယ် ဒီမှာ တခြားလူမဟုတ်ဘူးကွာ၊ ဩဇီယလေးပဲ လာရှာထားတာ။ ငါ့ border တွေ ရှိတယ်နော်။ ဒီကောင်တွေဆီမှာ အကုန် record ရှိတယ်နော်။ အဲ့တော့ မင်းတို့ကောင်တွေ ဒီလိုနဲ့ပဲ ပွဲသိမ်းမလား။ မင်းတို့ဒေသ မင်းတို့ ကျန် အများကြီးပဲ ကျန်သေးတယ် ဟဲ့အောင်တွေ၊ မင်းတို့ သယံဇာတတွေ။ အဲ့ဒါကြောင့် ငါပြောနေတာ။ ဒီတစ်ချိန်မှာမှ မင်းတို့မတိုက်ရင် ဘယ်အချိန်တိုက်မှာ